ဂီၤနံၤဟါနၤလၢအဂ့ၤ ပှၤပှၤဖိ မိၢ်ပၢ်သးသမါခဲလၢာ် အဲၣ်ဒိးသ့ၣ်ညါသုတၢ်ကစီၣ်တခါခံခါ, ဒီးတၢ်ကစီၣ်ဝဲန့ၣ် ယဒိးန့ၢ်ဘၣ်ဝဲဒၣ် ယကွၢ်ဝဲဒၣ်လၢ မၤဒလ့ခေတ်သစ်မ့ၢ်နီၤ, မၤဒလ့ခေတ်သစ်ဒီးပာ်ဖျါလီၤဝဲ လၢအပူၤကွံာ် 2 နၣ်ရံၣ်ဒံးလီၤ. ဒီး မၤဒလ့ခေတ်သစ် အကဲပယီၤတၢ်ကစီၣ်အဃိသတးန့ၣ် မ့မ့ၢ်မ့ၢ်ကးကီးဒီးယကးကီးလီၤ, မ့ၢ်တကးကီးဘၣ်ဒီး ယတကးကီးဘၣ်န့ၣ် နာ်က့ဒီးပကနၣ်သကိးဒီး မ့ၢ် ဒ်လဲၣ်လီၤ အဝဲမ့ၢ်သ့ၣ်ညါတၢ်လၢတလၢဆဲးဒီး comment ယၤက့ၤ, မ့မ့ၢ်ဟးဒီးဒုးသ့ၣ်ညါယၤက့ၤမး မ့ၢ်ယၤတမ့ၢ်ယၤဒုးသ့ၣ်ညါမးနီၤ. ဒီးတၢ်ကစီၣ်လၢတနံၤလၢယဘၣ် ယအဲၣ်ဒိးပာ်ဖျါလၢယ အဝဲမၤဒလ့ခေတ်သစ်န့ၣ်နီၤ, တၢ်တခါန့ၣ် သုးမီၤစိရိၤအသုးကျိၤတဘိမး, သုးမီၤစိရိၤအသုးကျိၤဒီဘိ က့ၤပာ်ဖှိၣ်အသးဒီး DKBA တဖု မ့ၢ် DKBA ဖဲလဲၣ်တဖုဒုးသ့ၣ်ညါဘၣ်နီၤ. က့ၤပာ်ဖှိၣ်သး သုးမီၤစိရိၤအသုးကျိၤတဘိန့ၣ် အိၣ်ဝဲဒၣ်ဖဲ အဝဲကဆီဝါလ့ တဲဒၣ်ကဆီဝါလ့လၢမၠးဝတံၤအကလံၤထံးတဖၣ်ကမ့ၢ်ဖဲ မၤနၢၤပျီပီၣ်ပာ်လၢညါ ကဆီဝါလ့န့ၣ်အသးနီၤ, က့ၤပာ်ဖှိၣ်အသးဒီး DKBA နီၤ ပာ်ဖျါတၢ်နီၤ. ဒီးတၢ်ကစီၣ်ပာ်ဖျါဒၣ်ဖဲ အဝဲမုၢ်ဃုနံၤတနံၤညါလီၤနီၤ, သုးမီၤစိရိၤန့ၣ် အဝဲ ဖဲတၢ်လီၢ်ဝဲန့ၣ်န့ၣ် သုးမီၤစိရိၤအသုးကျိၤဝဲဒၣ်ခံဘိမး, သုးမီၤစိရိၤသုးကျိၤဟူးဂဲၤဝဲဒၣ်ဖဲန့ၣ်ခံဘိ, ဒီးသုးမီၤစိရိၤအသုးကျိၤအဝဲတဘိန့ၣ်နီၤ ဘၣ်တၢ်ခးအီၤလၢ အဝဲ သုးပာ်ဖှိၣ်သ့ၣ်တဖၣ် KNLA ဒီးသုးပာ်ဖှိၣ်သ့ၣ်တဖၣ်, ဒီး တၢ်ဒုးကဲထီၣ်ဒီးသုးမီၤစိရိၤန့ၣ် ဘၣ်ဒိဘၣ်ထံးဝဲခီပညီ ဘၣ်ဒိဘၣ်ထံးဝဲဒၣ် ဒီး ဘၣ်သံဘၣ်ပှၢ်အါဂီၢ်ဂီၢ်မးနီၤ, တဲဝဲဒၣ်လၢအသံအစိၣ်န့ၣ်ပူၤထီၣ်ညါနီၤ, ဒီး မ့ၢ်သံဆံးဆံးသ့ၣ်ညါတၢ်သ့ၣ်ညါလီၤတံၢ်ဒံးအီၤဘၣ်, မ့ၢ်သံကလဲၣ်ကသ့ၣ်ညါဒံးဘၣ်နီၤ, ဒီးလၢသုးကျိၤခံဘိတဘိန့ၣ် သုးကျိၤခံဘိတဘိန့ၣ် အဝဲလီၤမၢ်ကွံာ်ပှၤ ဆဲးကျၢတန့ၢ်ဘၣ်, သုးကျိၤခံဘိတဘိန့ၣ် တဲဝဲဒၣ်လၢ ဆဲးကျၢတန့ၢ်ဘၣ် လီၤမၢ်ကွံာ်ဝဲဒၣ်ပယီၤသုးကျိၤခံဘိတဘိန့ၣ်နီၤ, ဒီးဖဲန့ၣ်ဒီး တၢ်သ့ၣ်ညါဘၣ်လၢ ပယီၤသုးကျိၤခံဘိတဘိန့ၣ်နီၤ လၢခံတၢ်သ့ၣ်ညါက့ၤလၢ အဝဲက့ၤပာ်ဖှိၣ်လီၤအသးခီပညီက့ၤ ဟ့ၣ်ဆူၣ်ဒီးက့ၤပာ်ဖှိၣ်အသးဒီး DKBA တဖု, မ့ၢ် DKBA တဖုဖဲလဲၣ်တဖုဒုးသ့ၣ်ညါဘၣ်, မ့ၢ်လၢ ဘိၣ်ကၠီၣ်သဲဧါ မ့ၢ်လၢ အဝဲ ဘိၣ်ရွှေဝါဒုးသ့ၣ်ညါဘၣ်နီၤ, ဖဲလဲၣ်တဖုဒုးသ့ၣ်ညါဘၣ်, တဲက့ၤပာ်ဖှိၣ်အသးတဖုနီၤ, ပယီၤသုးကျိၤခံဘိတဘိအံၤန့ၣ် အနီၣ်ဂံၢ်အိၣ်ဒၣ်ထဲ 50 လီၤမး, 50 ကပီၤပာ်လီၤ, ဒီးခီဖျိလၢသုးပာ်ဖှိၣ်သ့ၣ်တဖၣ်အိၣ်ဘူးအိၣ်တံၢ်ဖဲန့ၣ် တၢ်ဒုးကဲအီၤလၢသုးကျိၤတၢတဘိအဃိသတးဒီး အဝဲသ့ၣ်မ့ၢ်ပျံၤတၢ်ဟီမ့မ့ၢ် အဝဲဟ့ၣ်ဆူၣ်လိာ်ဘျီ က့ၤပာ်ဖှိၣ်အသးဒီး အဝဲ DKBA တဖုမးနီၤ, ဒီးတၢ်လီၢ်ဒုးတဲဝဲ ကဆီဝါလ့နီၤ, အဝဲ ပာ်ဖျါဒၣ်လၢသုးမီၤစိရိၤတဖုအံၤနီၤ, သုးကျိၤတဖုန့ၣ် အဝဲအိၣ်ဝဲဖဲကဆီဝါလ့ဖဲကပိာ်ပာ်ဖဲန့ၣ်နီၤ, အဃိသတးဒီး အဝဲခိၣ်နၢ်သးသမါသ့ၣ်တဖၣ် ပှၤလၢအန့ၢ်တၢ်ကစီၣ်သ့ၣ်တဖၣ်စ့ၢ်ကီး မ့ၢ်ဧါမ့ၢ်ဧါတမ့ၢ်ဧါဒုးသ့ၣ်ညါဘၣ်နီၤ, ဒီးမ့မ့ၢ်ဧါဒ်လဲၣ်ဒီး အဝဲ comment ယၤက့ၤ လၢအဒုးသ့ၣ်ညါက့ၤ ပာ်လီၤတၢ်ကစီၣ်က့ၤနီၤ, အဝဲခီဖျိလၢ မၤဒလ့ခေတ်သစ်ပာ်လီၤအဃိန့ၣ် မ့ၢ်ကးကီးဒီးယကးကီးလီၤ, မ့ၢ်တကးကီးဘၣ်ဒီး မ့မ့ၢ်တၢ်မ့ၢ်တၢ်တီဒီး တဲတၢ်မ့ၢ်တၢ်တီကီးလီၤမး, ယတသ့ၣ်ညါဘၣ်အဃိန့ၣ်နီၤ, ပအိၣ်လီၤလၢထံချၢကီၢ်ချၢပသ့ၣ်ညါဘၣ်, နာ်က့ဒီး ထံတၢ်ကစီၣ်ဒ်ဒီး ကဲထီၣ်တၢ်သးခုတမံၤလၢပဂီၢ်အဃိသတးဒီး ပအဲၣ်ဒိးဒုးသ့ၣ်ညါထံဖိကီၢ်ဖိခိၣ်ပနၢ်စ့ၢ်ကီးလီၤနီၤ. ဒီးတၢ်ကစီၣ်ခံမံၤတမံၤဟါန့ၣ်နီၤ, အဝဲ သုးမီၤစိရိၤအခိၣ် အဝဲ ဒုတိယဗိုလ်ချုပ်ကြီးလၢမ့ၢ်ဒၣ် အဝဲ ဗိုလ်ချုပ်ကြီးစိုးဝင်းနီၤ, ဗိုလ်ချုပ်ကြီးစိုးဝင်းန့ၣ် အဝဲဖဲလၢအပူၤကွံာ်လါမၤၡးလၢ် လါအ့ဖြ့ၣ်ထီၣ်ဖဲန့ၣ်န့ၣ် အဝဲဟဲလီၤဝဲဆူကၠၢ်ဆူမီၣ်လမၠဲၣ်, ဒီးဖဲန့ၣ်ဒီး ဒုးအိၣ်ထီၣ်ဝဲဒၣ် အဝဲ ကိးဒၣ်လၢ အီစံယၤ အီစံယၤ သုးကရူၢ် ဒုးယၤကရူၢ်မး ကိးဒၣ်လၢ အီစံယၤဒုးယၤကရူၢ်, အီစံယၤဒုးယၤကရူၢ်န့ၣ် အဝဲ ဟံးဝဲန့ၢ်ဝဲဒၣ်မံၤဒ်အံၤဒီး အဝဲအဲၣ်ဒိးဝဲဒၣ်လၢ ကဒုး ကဟဲဒုးလီၤမၤပှီၢ်ဝဲဒၣ် ကဟဲထီၣ်ဟံးန့ၢ်ဝဲဒၣ်မၠးဝတံၤဒီးကဒုးလီၤပှီၢ်ဝဲဒၣ် အဝဲသုးပာ်ဖှိၣ်ဒီး KNLA သုးပာ်ဖှိၣ်သ့ၣ်တဖၣ်လၢအအိၣ်ဝဲဒၣ်ဖဲကီၢ်ကရံၣ်ဖဲ အဝဲတီနီၢ်ကစၢၢ်ခီၣ်ထံးဖဲန့ၣ်ကျါန့ၣ်မ့ၢ်နီၤ. ဒီး သုးမီၤစိရိၤ အီစံယၤ အီစံယၤ စစ်ဆင်ရေး န့ၣ်မး, အီစံယၤ စစ်ဆင်ရေး ဝဲန့ၣ် အဝဲကျဲးစၢးထီၣ်ဝဲဒၣ်လီၤ, ဟဲကျဲးစၢးဟဲထီၣ်ဝဲဒၣ်, ဟဲထီၣ်ဆူကီၢ်ကရံၣ်တပၤနီၤ, ကဟဲထီၣ်ဆူမၠးဝတံၤမ့ၢ်နီၤ, ဟဲလၢကီၢ်ကရံၣ်န့ၣ် တိၢ်လီၤသးဒီး ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်မ့ၢ်နီၤ, KNLA သ့ၣ်တဖၣ်ပာ်ဖှိၣ်ဒီး တၢ်ဒုးကဲထီၣ် တၢ်ဒုးကဲထီၣ်ကစၢ်လၢလါအ့ဖြ့ၣ်ထီၣ် 11 သီန့ၣ် တၢ်ဒုးကဲထီၣ်ကဲထီၣ်ဒီးအဝဲ ဖဲ 11 သီန့ၣ် အဝဲ 11 သီ 12 သီဖဲန့ၣ်န့ၣ် Cobra အသုးကျိၤ အဝဲမၤန့ၢ်ဝဲဒၣ် သုးမီၤစိရိၤအကါထါတခိၣ်မးဖဲန့ၣ်, ဒီးသုးမီၤစိရိၤအကါထါတခိၣ်ဒီး အဝဲသုးမီၤစိရိၤအသုးန့ၣ် သံဖးညါနီၤ. သနာ်က့ဒီးအဝဲခဲအံၤန့ၣ် ခီဖျိလၢ အဝဲတၢ်မၤဝဲလၢ အီစ့စံကၠီန့ၣ် အိၣ်ဝဲဒၣ်လၢ တၢ်မၤခီပညီသုးက့နီၤ သုးက့ အဝဲ လွံၢ်လွံၢ် သုးက့ယဲၢ်ယဲၢ်မး ခီပညီတၢ်မၤလ့ၤလ့ၤ တၢ်မၤငါငါပာ်ဖှိၣ်အသး ဒီးဟဲထီၣ်ဝဲဒၣ် သူဝဲဒၣ်အဝဲဂံၢ်ဘါအါဂီၢ်လီၤ. ဟဲထီၣ်ဝဲဒၣ် ဒီးလၢလါအ့ဖြ့ၣ်အသီ 10 ဘျဲၣ်န့ၣ်နီၤ အသီ 20, 20 ကပိာ်ပၤဖဲန့ၣ်န့ၣ် အဝဲသုးမီၤစိရိၤသ့ၣ်တဖၣ် ဟဲထီၣ်ကဒီးဝဲဒၣ်ကါဒီးမနုၤခဲလၢာ်ခဲဆ့နီၤ ဖဲလၢလါအ့ဖြ့ၣ်ထီၣ်န့ၣ် အဝဲသုးဟဲပာ်ဖှိၣ်အသးလၢ မီၣ်လမံၤမ့ၢ်ဂ့ၤ ဖးမ့ၢ်ဂ့ၤနီၤ ဟဲထီၣ်ဝဲဒၣ် ဒီးအါဂီၢ်လီၤ. ဒီးဖဲလါအ့ဖြ့ၣ်အသီ 20 ဘျဲၣ်န့ၣ်နီၤ လါအ့ဖြ့ၣ်အသီ 20 ဘျဲၣ်န့ၣ် အဝဲ သုးမီၤစိရိၤအသုးသ့ၣ်တဖၣ်ဟဲထီၣ်ဝဲဒၣ်ဒီးကါဒီးပှၤခးအီၤဒီး ဟဲထီၣ်ဝဲနာ်က့ ဆဲးဟဲထီၣ်ရူၤလီၤ. ဒီးတၢ်ပာ်တၢ်ကစီၣ်ပာ်ဖျါလၢ သုးမီၤစိရိၤဒုးဟဲထီၣ်တုၤလၢ တီနီၢ်ကစၢၢ်ခီၣ်ထံးလၢအဝဲန့ၣ်တပၤ, ခီပညီထီၣ်လၢတီနီၢ်ကစၢၢ်တုၤဒံးဘၣ် တုၤဖဲကစၢၢ်ခီၣ်ထံးနီၤ, ဒီးတီနီၢ်ကစၢၢ်ခီၣ်ထံးအိၣ်ဖဲလဲၣ်ဖဲလဲၣ်တသ့ၣ်ညါဘၣ်. နာ်က့ဒီးအဝဲတဲဝဲလၢဟဲထီၣ်တုၤတနီၤ, ဒီးခဲအံၤန့ၣ် ခီဖျိတၢ်မၤလ့ၤတၢ်မၤငါငါနီၤ အသုးသ့ၣ်တဖၣ်န့ၣ် လီၤတၢ်ဒုးသံအါဂၤအဃိသတးဒီး အဝဲ ခဲအံၤဃ့ဒီးတၢ်မၤစၢၤလၢ တၢ်မၤခိၣ်ခိၣ်ဧါ တၢ်မၤနွံနွံဧါ, တၢ်မၤနွံနွံန့ၣ် ကဃ့ဝဲဒၣ်ဒီးကဟဲမၤ ကဟဲထီၣ်မၤစၢၤဝဲဒၣ် ကသူဝဲဒၣ်လၢအီစံၣ်အစံၣ်ကၠီန့ၣ်မ့ၢ်နီၤ. ဒီးဖဲန့ၣ်ပထံၣ်ဘၣ်လၢ သုးမီၤစိရိၤန့ၣ် ဂုာ်ကျဲးစၢးဝဲအဒိၣ်အါလီၤ. ဒီးလၢခဲအံၤန့ၣ် အဝဲတၢ်ကစီၣ်ပာ်ဖျါဒီးဝဲလၢ အဝဲဖဲမဟါတဟါန့ၣ် သုးမီၤစိရိၤအသုးရ့ၣ်ခိၣ်လီၤလၢတၢ်ဒုးပူၤတဂၤ လၢအကိး လၢသုးရ့ၣ် 94 မး သုးရ့ၣ် 94 န့ၣ် လီၤလၢတၢ်ဒုးပူၤ, ဒီးသုးမီၤစိရိၤအသုးခိၣ်တဂၤန့ၣ် လီၤလၢတၢ်ဒုးပူၤအဃိသတးန့ၣ် အဝဲ ပယီၤသ့ၣ်တဖၣ်န့ၣ် ခီပညီဃုဝဲဒၣ်တၢ်မၤစၢၤ ဃ့ဝဲတၢ်မၤစၢၤလၢ အဝဲသုးရ့ၣ် တၢ်မၤခိၣ်ခိၣ်ကဟဲမၤစၢၤ တၢ်မၤခိၣ်ခိၣ်ဧါ, တၢ်မၤခိၣ်ခိၣ်ကဟဲမၤစၢၤမ့ၢ်နီၤ. ဒီးဖဲန့ၣ်တဲဝဲလၢဟဲထီၣ်မၤဝဲ ဟဲထီၣ်မၤသကိးဝဲလံမ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်န့ၣ် ပဝဲ ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်နီၤ, တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ် အဝဲအိၣ်ဝဲဒၣ်တၢ်မနုၤလဲၣ် DKBA အဝဲ KNLA KTLA တၢ်လၢပတဲလၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ်လီၤနီၤ. ကဘၣ်အိၣ်ဒီးတၢ်ကတဲာ်ကတီၤသးဒီးကွၢ်ဆၢၣ်မဲာ်ဒူဒူ, ဒီးလၢတၢ်ဂ့ၢ်လၢ ယပာ်ဖျါလၢအခီၣ်ထံးလၢမ့ၢ်ဝဲဒၣ် DKBA တဖုလၢသုးမီၤစိရိၤသုးကျိၤဒီဘှဲက့ၤမၤသကိးတၢ်ဒီးအီၤန့ၣ် မ့ၢ်အိၣ်ဖဲလဲၣ်မၤဖဲလဲၣ်သုး အဝဲ သုး DKBA ဖဲလဲၣ်တဖုလဲၣ်နီၤ, ဒီးပခိၣ်ပနၢ်သ့ၣ်တဖၣ်န့ၣ် ဖိလံၤသ့ၣ်တဖၣ်မ့ၢ်တၢ်မၤတၢ်စီၣ်သ့ၣ်တဖၣ် မ့ၢ်သ့ၣ်ညါဒီးဒုးသ့ၣ်ညါက့ၤနီၤ. အဃိသတးဒီး ဒ်တၢ်ကစီၣ်ပာ်ဖျါသိးယအဲၣ်ဒိးဒုးသ့ၣ်ညါဒၣ်မ့ၢ်ဒ်လီၤနီၤ. ပအဲၣ်ဒိးလၢ ပပှၤကလုာ် ဒိးန့ၢ်က့ၤတၢ်သဘျ့အဆိအချ့မ့ၢ်တၢ်ပာ်ဖျါဒီးမ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးလၢတၢ်ကစီၣ်အဂုၤအဂၤဒုးအိၣ်စ့ၢ်ကီးဝဲတဘျုးပူၤလၢ ကချ့ၣ်ကီၢ်စဲၣ်မ့ၢ်ဂ့ၤ, AA မီၢ်ရခၢၣ်ကီၢ်စဲၣ်မ့ၢ်ဂ့ၤ တၢ်ဒုးသ့ၣ်တဖၣ်ကဲထီၣ်ဒီးသုးမီၤစိရိၤ အတၢ်လီၢ်တၢ်ကျဲလီၤကွံာ်တဘျုးတီၤစ့ၢ်ကီးလံ. ဒီးခီဖျိတၢ်ကစီၣ်သ့ၣ်တဖၣ်ဟဲထီၣ်ကိးမုၢ်နံၤဒဲးအဃိဒီး ယတပာ်လီၤကိးနံၤဒဲးဘၣ်. ဒီးလၢကချ့ၣ်ကီၢ်န့ၣ် မၤန့ၢ်အါထီၣ်တၢ်လီၢ်တဘျုးတီၤ, ရခၢၣ်ကီၢ်န့ၣ် မၤန့ၢ်အါထီၣ်တၢ်လီၢ်တဘျုးတီၤ, ဒီးလၢ ကညီကီၢ်စဲၣ်န့ၣ် ပထံၣ်ဘၣ်လၢ မၤန့ၢ်ဝဲကၢ်သိးလၢဖၣ်ပူၤဝ့ၢ် အစခါသ့ၣ်တဖၣ်မ့ၢ် မ့ၢ်အဝဲလွံၢ်သၢလွံၢ် အတၢ်ယံၤနာ်က့ ပှၤမၤန့ၢ်အတၢ်လီၢ်အဃိသတးဒီးမ့ၢ်တၢ်သးခုစ့ၢ်ကီးလီၤ. ဒီးအဝဲပတသ့ၣ်ညါခဲလၢာ်ခဲဆ့ဘၣ်. ဒီးပှၤလၢမၤတၢ်ကစီၣ်သ့ၣ်တဖၣ်န့ၣ် ယဖးဒီးတမ့ၢ်လၢယဒုးသ့ၣ်ညါခဲလၢာ်ခဲဆ့ဘၣ်. အဃိသတးဒီးမ့ၢ်တၢ်ပာ်ဖျါတဆံးတက့ၢ်န့ၣ်လီၤ. ဒီးခဲသုးမီၤစိရိၤဒီးအဝဲတမံခ့ဘၣ်. ထီဘိန့ၣ် အဝဲကကူၣ်တရံးဝဲပှၤကညီလီၤနီၤ. ဒီးလၢအခဲအံၤန့ၣ် သူဝဲဒၣ်လၢ အောင်ဇေယျစစ်ကြောင်း အောင်ဇေယျစစ်ဆင်ရေးနီၤ, အောင်ဇေယျစစ်ဆင်ရေး မ့ၢ်တကဲထီၣ်လိၣ်ဘၣ်န့ၣ် တဲဝဲဒၣ် မ့ၢ်အလဲၤတဲဒၣ်လၢအဝဲ ပယီၤကၠီၤပၤလၢပျၢၤအိၣ်ဒံးတဘျုးဂၤဒီး ကဒုးအိၣ်ထီၣ်ဝဲဒၣ်အဝဲ အနီၢ်တထၢၣ် စစ်ဆင်ရေး မ့ၢ်ဂ့ၤ, အဝဲ ကၠးစံးသး စစ်ဆင်ရေး မ့ၢ်ဂ့ၤ အိၣ်ဒံးဒီဒူၣ်, မ့ၢ် အောင်ဇေယျစစ်ဆင်ရေး မ့ၢ်တကဲထီၣ်လိၣ်ထီၣ်ဘၣ်ဒီး လၢလီၢ်ခံန့ၣ်ဒုးအိၣ်ထီၣ်ဝဲလၢ အောင်ဇေယျ အဝဲ အနီၣ်တၢ် စစ်ဆင်ရေး မ့ၢ်ဂ့ၤ, ကၢ်စုသး စစ်ဆင်ရေး မ့ၢ်ကၢ်ပာ်အိၣ်ဒံးတဘျုးဂၤလၢ အဝဲသ့ၣ်တဖၣ်ကသူဝဲအမံၤဒီးကဒုးအိၣ်ထီၣ်ဝဲဒၣ် ဒုးယၤရဲၣ်ကျဲၤန့ၣ်လီၤ. သနာ်က့ဒီးအဝဲပပှၤကညီ သုးမုၢ်ဒိၣ်သ့ၣ်တဖၣ်စ့ၢ်ကီး ပဒုးအိၣ်ထီၣ်ပဒုးယၤအမံၤသ့စ့ၢ်ကီးလီၤ. ဒ်သိးမဟါကၢလၢတီသံၣ်ခိၣ် တီသံၣ်ခိၣ် campaign ယါန့ၣ်မ့ၢ်နီၤ, တီသံၣ်ခိၣ် campaign ဒုး ခီပညီဒုးယၤကရူၢ်တခါလီၤမ့ၢ်လီၤ. ဘၣ်ဃးလၢ ကညီတၢ်ပီၣ်စုဝဲသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မး.